စၢ်ယွၤဟ့ၣ်န့ၢ်ပှၤ တၢ်ခွဲးတၢ်ယာ်လၢ ပကအိၣ်မူမၤလၤကပီၤအီၤ ဘူၣ်ထီၣ်ဘါထီၣ်အီၤန့ၣ်လီၤ. ပစံးဘျုးယွၤဒိၣ်မး ဖဲအပူၤကွံာ်တနွံန့ၣ် လီၤဆီဒၣ်တၢ်ပတၢ်အိၣ်ဖှိၣ် ပကးထီၣ်က့ၤ ပထုးထီၣ်က့ၤဖိသၣ်မံၤ ဝံၤနံၤတၢ်မၤလိ ဒီးတနံၤညါအံၤန့ၣ် တၢ်မၤလိကးထီၣ်က့ၤအသးလံ. ဒီးလၢတၢ်န့ၣ်အဃိန့ၣ် တနံၤညါအံၤန့ၣ် လီၤဆီဒၣ်တၢ် ပဝံၤနံၤကၠိသရၣ်သရၣ်မုၣ်သ့ၣ်တဖၣ် တၢ်ဟံးန့ၢ်တၢ်ဆၢကတီၢ်အကျါန့ၣ် ယနီၢ်ကစၢ်ဒၣ်ယဲ ယစံးဘျုးယွၤ ဒီးယစံးဘျုးသရၣ်မုၣ်ကၠိခိၣ်လၢအဟ့ၣ်ယၤတၢ်ဆၢကတီၢ်န့ၣ်လီၤ. ဒီးဖဲအပူၤကွံာ်တနွံန့ၣ် အဝဲကဲဝဲဒၣ် အမဲရကၤဒီတဘ့ၣ်ညါန့ၣ် ပှၤဖှီၣ်ထီၣ်ပှၤထီကၠိ စးထီၣ်ဖဲ 2023 နံၣ် 4 သီ မ့မ့ၢ် 5 နံၣ်ဘၣ်န့ၣ် ပှၤဖှီၣ်ထီၣ်ဒီးသုကၠိန့ၣ်လီၤ. ပှၤဖှီၣ်ထီၣ် 4 သီလိာ်န့ၣ် ယလဲၤဘၣ်ကဘျုးဒီး ဒီးဖဲ 42 နံၣ်န့ၣ် အဝဲပှၤဖှီၣ်ထီၣ်ဘၣ်ထွဲလၢ Basic High School နီၤ. ဖဲ Basic High School န့ၣ် ပှၤလၢအမၤလိတၢ် ပှၤလၢအဖျိကၠိအကျါန့ၣ် မ့ၢ်ဝဲဒၣ်ပပှၤကလုာ်ပပှၤကညီလီၤ. မ့ၢ်ဝဲဒၣ်ပဖိမုၣ်ပနီၢ်လၢတၢ်အိၣ်ဖှိၣ်အဂၤ လၢအဝဲသ့ၣ်ဖှီၣ်ထီၣ်ဝဲဒၣ်တီၤထီကၠိ ဒီးအဝဲသ့ၣ်ထံၣ်တဲာ်တဲလီၤဘၣ်တၢ် အဝဲသ့ၣ်မၤန့ၢ်ဝဲဒၣ်ခိၣ်ဖး မၤန့ၢ်ဝဲဒၣ်တၢ်လၤတၢ်ကပီၤ မၤန့ၢ်ဝဲဒၣ်ပှၤဖျိကၠိသ့ၣ်တဖၣ်လီၤ. အဝဲန့ၣ်ပကဖၢလၢပသး လၢပဖိမုၣ်ဖိခွါတဖၣ်န့ၣ် ဟဲအိၣ်ဝဲဒၣ် လၢထံဒိၣ်ကီၢ်လဲၢ်တဘ့ၣ်အံၤ, ဒီးထံကီၢ်တဘ့ၣ်အံၤန့ၣ် ပှၤပာ်ပနီၣ်အီၤဒ်အမ့ၢ်တၢ်ကူၣ်ဘၣ်ကူၣ်သ့အထံအကီၢ်လီၤ. ပှၤအိၣ်လၢထံကီၢ်ဖိတဖၣ်န့ၣ် မ့ၢ်ဟဲမၤလိဘၣ်တၢ်လၢထံကီၢ်တဘ့ၣ်အံၤန့ၣ် ပှၤပာ်လၢပှၤလၢအဖျဲးကတၢၢ် ပှၤလၢအမံၤဟူသၣ်ဖျါကတၢၢ်လီၤ. သရၣ်န့ၣ်လၢမုၢ်တနံၤညါအံၤန့ၣ် လီၤဆီဒၣ်တၢ် ပှဲၤနၤဒီးယၤ ကစၢ်ယွၤအကလုၢ်ကထါ လၢပသရၣ်မုၣ်ဖးထီၣ်မုၢ်ကၢၢ်န့ၣ် ကတိၤဒိအဆၢဒိၣ် 22 အဆၢဖိ 6 တဲဝဲဒ်အံၤ, ဆှၢဖိဒံဖိသၣ်လၢအကျဲဧိၤကပူၤတက့ၢ်, ဒီးတုၤအသးပှၢ်ဒီး တဟးဖးဒီးအီၤဘၣ်. အဝဲအံၤန့ၣ်မ့ၢ်မူဒါ အိၣ်လၢနၤဒီးယၤ လၢပဝဲမိၢ်ပၢ်သ့ၣ်တဖၣ်အစုပူၤ လၢပကဘၣ်ဆှၢပဖိမုၣ်ဖိခွါသ့ၣ်တဖၣ် ပကဘၣ်ဆှၢအီၤဒ်လဲၣ်. တၢ်လၢယအဲၣ်ဒိးတဲလၢမုၢ်တနံၤညါန့ၣ် ဆှၢဒုးဒိၣ်ထီၣ်အီၤလၢတၢ်ဝံသးစူၤအပူၤ, ဆှၢဒုးဒိၣ်ထီၣ်အီၤလၢတၢ်ဝံသးစူၤအပူၤ. တၢ်ဝံသးစူၤတခါန့ၣ် မ့ၢ်တၢ်လၢအကါဒိၣ်လၢပဝဲမိၢ်ပၢ်သ့ၣ်တဖၣ်အဂီၢ်န့ၣ်လီၤ. လီၤဆီဒၣ်တၢ် ထီဘိန့ၣ် ယနီၢ်ကစၢ်ဒၣ်ယဲ ယမ့ၢ်ဃ့ဘါထုကဖၣ်န့ၣ် ယလိၣ်ဘၣ်တၢ်သးစူၤလီၤ. တဘျီအခီန့ၣ် လၢဟံၣ်ဖိဃီဖိဒၣ်လဲာ်န့ၣ် ပကဘံၣ်သကိးဘါသကိးယွၤလီၤ. ဖိသ့ၣ်တဖၣ်န့ၣ် နကိးတဘျီဟဲဘၣ်, နကိးတဘျီဘျီတဟဲဘၣ်, နဘၣ်ကိးအီၤဖးဒိၣ်. အဃိန့ၣ် ပကဘၣ်အိၣ်ဒီးတၢ်ဝံသးစူၤလီၤ. တၢ်သ့ၣ်တဖၣ်အံၤန့ၣ် ပမ့ၢ်တဝံသးစူၤဘၣ်န့ၣ် မ့ၢ် လၢပဂီၢ်န့ၣ် ကကဲထီၣ်တၢ်သူၣ်ဒိၣ်သးဟဲ တၢ်သူၣ်ဒိၣ်သးဖျိး ထဲန့ၣ်တကးဘၣ် လၢအဝဲသ့ၣ်အဂီၢ်စ့ၢ်ကီးန့ၣ် နမ့ၢ်ကိးအီၤလၢတၢ်သူၣ်ဒိၣ်သးဟဲ တၢ်သူၣ်ဒိၣ်သးဖျိးန့ၣ် အဝဲသ့ၣ်စ့ၢ်ကီးန့ၣ် ဒ်အမ့ၢ်ဖိသၣ်အသိးန့ၣ် အိၣ်ဒီးအသးစ့ၢ်ကီးလီၤ. အသူၣ်ဒိၣ် အကသူၣ်ထီၣ်သးထီၣ်စ့ၢ်ကီးလီၤ. အဃိသတးန့ၣ် ပကဘၣ်ဆှၢအဝဲသ့ၣ် ဒီးဒုးဒိၣ်ထီၣ်အီၤလၢတၢ်ဝံသးစူၤအပူၤလီၤ. 2 ကရံၣ်သူးအဆၢဒိၣ် 13 အဆၢဖိ 7 စံးဝဲဒၣ်ဒ်အံၤ, ဒီးပဘါထုကဖၣ်ယွၤ ဒ်သိးသုသုတမၤတၢ်အၢတၢ်သီနီတမံၤတဂ့ၤလီၤ. ပကဘၣ်ဘါထုကဖၣ်စ့ၢ်ကီးတၢ်လၢအဝဲသ့ၣ်အဂီၢ် ဒ်သိးဒီးသုတမၤတၢ်အၢတၢ်သီ လၢအဝဲသ့ၣ်အတၢ်အိၣ်မူအပူၤတဂ့ၤစ့ၢ်ကီးန့ၣ်လီၤ. မးသဲအဆၢဒိၣ် 5 အဆၢဖိ 5 စံးဝဲဒၣ်ဒ်အံၤ, ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ တဲဝဲဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ် ကထံၣ်ဘၣ်ယွၤလီၤ. ပမ့ၢ်သးစူၤ ပတၢ်သးစူၤမ့ၢ်အိၣ်လၢပပူၤန့ၣ် ထီဘိန့ၣ်ပတူၢ်လိာ်ကစၢ်ယွၤသ့ လၢပတၢ်အိၣ်မူအပူၤ, ပကထံၣ်ဘၣ်ကစၢ်ယွၤလၢပသးအတၢ်မဲာ်, လၢပသးအမဲာ်အတၢ်ထံၣ် လၢကစၢ်ယွၤသးစီဆှံ တၢ်ထံၣ်အဃိန့ၣ်လီၤ. အဃိသတးန့ၣ် ပဝဲနၤဒီးယၤ ပမ့ၢ်မိၢ်မ့ၢ်ပၢ်သ့ၣ်တဖၣ် မူဒါအိၣ်ဖးဒိၣ်လၢ ပကလုၢ်ဒိၣ်ဒီးပဖိ, ပကဆှၢဒီးဒုးဒိၣ်ထီၣ်အီၤလၢအဝဲတၢ်ဝံသးစူၤ, အဝဲန့ၣ် မ့ၢ်ဝဲဒၣ်နၤယၤ, မ့ၢ်ဝဲဒၣ် ပဝဲမိၢ်ပၢ်သ့ၣ်တဖၣ်ပမူပဒါန့ၣ်လီၤ. ဒီးတၢ်ခံမံၤတမံၤန့ၣ် သိၣ်လိအီၤလၢ တၢ်ဘၣ်ယိၣ်အသး, သိၣ်လိအီၤလၢကစၢ်ယွၤအကျဲမး, သိၣ်လိအီၤလၢတၢ်ဘၣ်ကစၢ်ယွၤအကျဲ. လံာ်တၢ်ကတိၤဒိအဆၢဒိၣ် 15 အဆၢဖိ 16 န့ၣ်တဲဝဲဒ်အံၤ, တၢ်တစဲးဖိအိၣ်ဒီးတၢ်ပျံၤယွၤန့ၣ် ဂ့ၤန့ၢ်တၢ်လုၢ်ဒိၣ်ပှ့ၤဒိၣ်အိၣ်ဒီးတၢ်မၤကိၢ်မၤဂီၤလီၤ. ကတိၤဒိအဆၢဒိၣ် 3 အဆၢဖိ 6 တဲဝဲဒ်အံၤ, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိၤနကျဲလီၤ. အဝဲအံၤစ့ၢ်ကီးမ့ၢ်ပမူပဒါလီၤ. ပဖိမုၣ်ဖိခွါသ့ၣ်တဖၣ်န့ၣ် ဟဲအိၣ်ဖဲတၢ်လီၢ်တတီၤ, ဟဲအိၣ်ဖဲထံကီၢ်တဘ့ၣ်အံၤန့ၣ် ပကထံၣ်ဘၣ်လီၤ. လၢတၢ်ရ့တံၤရ့သကိးမ့ၢ်ဂ့ၤ, လၢကလုာ်ဂၤအကျါမ့ၢ်ဂ့ၤ ကလုာ်ဝဲဒၣ် ကလုာ်ကလုာ်အမျိုးမျိုးန့ၣ်လီၤ. အဃိသတးန့ၣ် အဝဲ မူဒါအိၣ်လၢပကဘၣ်ဆှၢအဝဲသ့ၣ် လၢကစၢ်ယွၤအကျဲမ့ၢ်ကျဲတီန့ၣ် မ့ၢ်မူဒါလီၤ. ဒီးလီၤဆီဒၣ်တၢ် ပဝဲမိၢ်ပၢ်တဖၣ်န့ၣ် ပမ့ၢ်ဆှၢပဖိမုၣ်ဖိခွါတဖၣ်လၢ တၢ်ဘၣ်ကစၢ်ယွၤအကျဲန့ၣ် အဝဲသ့ၣ်တဖၣ်န့ၣ် ကျဲလၢပဆှၢအဝဲသ့ၣ်န့ၣ် ကဘၣ်ပိာ်ဝဲလီၤ. မ့ၢ်တပိာ်ဝဲသနာ်က့န့ၣ် ကလဲၤဝဲဒၣ်ကပိာ်ကပၤ ကပိာ်ကပၤ နာ်က့န့ၣ် အဝဲ လၢနတဲအဝဲသ့ၣ် ဒီးနသိၣ်အဝဲသ့ၣ် ဒီးနတဲအဝဲသ့ၣ်လၢကစၢ်ယွၤအကလုၢ်ကထါန့ၣ် ဘၣ်သ့ၣ်သ့ၣ်န့ၣ် အမျးကယၤ 10 န့ၣ် မ့ၢ်တလဲၤနုာ်ကနၢဘၣ်သနာ်က့န့ၣ် တမျးကယၤန့ၣ် ဘၣ်သ့ၣ်သ့ၣ်န့ၣ် ကလဲၤနုာ်လီၤ. ယသ့ၣ်နီၣ်က့ၤယဖးဘၣ်ဝဲဒၣ် ဖုသရၣ်ဒိၣ်မူန့ၣ်အဂ့ၢ် ဒီးအဝဲကွဲးဝဲဒၣ်အဖိသ့ၣ်တဖၣ်န့ၣ် တဂၤတဂၤတဂၤအဂ့ၢ်, ဒီးလၢအကျါတဂၤန့ၣ် အဖိတဂၤန့ၣ် အဝဲန့ၣ် အနၢ်ကတုၤလီၤတဝဲ, သၢဖိတဂၤန့ၣ် ကလၢအနီၢ်ဆံး, ဒီးတုၤလီၤလၢအသးပှၢ်န့ၣ် တပိာ်ကျဲအါအါဘၣ်, နာ်က့ဒီးတုၤလီၤလၢအဝဲ တၢ်လၢခံန့ၣ် အဝဲမ့ၢ်က့ၤပှၤလၢအနၢ်လိၤ, ဒီးအိၣ်မူက့ၤလၢတၢ်ဘၣ်ကစၢ်ယွၤအသး အဝဲန့ၣ်တဲတဲအီၤသ့န့ၣ်လီၤ. ယဖးတမံၤဒီးတၢ်သၢမံၤတမံၤန့ၣ် တဲဝဲ အဝဲတဟးဖးဒီးကစၢ်ယွၤဘၣ်, တဟးဖးဒီးကစၢ်ယွၤဘၣ်, ဒီးတဟးဖးဒီးကစၢ်ယွၤအကလုၢ်ကထါဘၣ်. 1 ၡမူၤအ့လး အဆၢဒိၣ် 2 အဆၢဖိ 16 န့ၣ် တဲဝဲဒ်အံၤ, ဒီးဖိသၣ်စီၤၡမူၤအ့လးဒိၣ်ထီၣ် ဒ်ဒီးဂ့ၤဝဲဒီးပှၤကညီစ့ၢ်ကီးလီၤ. 1 ၡမူၤအ့လး အဆၢဒိၣ် 3 အဆၢဖိ 10, ဒီးယွၤဟဲဒီးစုထံၣ်ဒီးကိးထီၣ်ဝဲတဘျီတဘျီ ဒ်န့ၣ်အသိး, စီၤၡမူၤအ့လးဧၢ, စီၤၡမူၤအ့လးဧၢ. ဒီးစီၤၡမူၤအ့လးစံးဆၢတၢ်, ကတိၤလၢ်တၢ်တက့ၢ်. အဂ့ၢ်ဒ်အံၤ, နခံနပှၤဒိကနၣ်တၢ်လီၤ. ပကက့ၤကဒါက့ၤလၢလံာ်စီဆှံအပူၤ, စီၤၡမူၤအ့လးအတၢ်အိၣ်မူအတၢ်လဲၤခီဖျိ စးလၢအဝဲအနီၢ်ဆံးကဒဲကၤန့ၣ် အဝဲအမိၢ်န့ၣ်ဒိးအါလီၤလၢကစၢ်ယွၤအစုပူၤလၢာ်လၢာ်ဆ့ဆ့, အဝဲလဲၤပာ်ဝဲဒၣ်လၢကစၢ်ယွၤအတၢ်လုၢ်ဒံၣ်, ဒီးတဘျီတဘျီန့ၣ် အဝဲစီၤၡမူၤအ့လးမ့ၢ်ပှၤလၢအဒိကနၣ်တၢ်, ဒီးအဝဲတဟးဖးဒီးကစၢ်ယွၤအကလုၢ်ဘၣ်, ဒီးတဟးဖးစ့ၢ်ကီးဒီးကစၢ်ယွၤအကလုၢ်ကထါဘၣ်. အဃိသတးန့ၣ် ဖိသၣ်စီၤၡမူၤအ့လး မ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်, စးလၢအနီၢ်ဆံး တုၤလၢဒိၣ်တုာ်ခိၣ်ပှဲၤ တုၤလီၤလၢသူၣ်က့သးပှၢ်အဆၢကတီၢ်န့ၣ် အဝဲမ့ၢ်ဝံဖးဒိၣ်တဂၤလၢ အဝဲဆှၢဝဲဒၣ်ကစၢ်ယွၤအဂီၢ်ဂီၢ်မုၢ် လၢအဝဲမ့ၢ်ဝဲဒၣ်ပှၤလၢအဝဲ ကစၢ်ယွၤအကလုၢ်ကထါ အိၣ်စဲဘူးဒီးအီၤ, ကစၢ်ယွၤအကလုၢ်ကထါတဟးဖးဒီးအီၤဘၣ်. ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. အဝဲန့ၣ် အလီၢ်ဒိၣ်ကတၢၢ်လၢပဝဲနၤဒီးယၤ, လီၤဆီဒၣ်တၢ် ဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ် ပကဘၣ်ဟံးအဝဲသ့ၣ်လၢကစၢ်ယွၤအကလုၢ်ကထါ, ပကဘၣ်သိၣ်လိအဝဲသ့ၣ်လၢကစၢ်ယွၤအကလုၢ်ကထါ, အဝဲန့ၣ် အဝဲသ့ၣ်ကစၢ်ယွၤအကလုၢ်ကထါ က လံာ်စီဆှံအတၢ်မ့ၢ်တၢ်တီန့ၣ် ကအိၣ်စဲဘူးလၢအသးကံၢ်ပူၤ, အဝဲန့ၣ် ဖဲလၢအဝဲသ့ၣ်ကမၤဘၣ်ထွဲတၢ်အၢတၢ်သီအဆၢကတီၢ်န့ၣ်, ကစၢ်ယွၤအကလုၢ်ကထါလံာ်စီဆှံ ကဒုးသ့ၣ်နီၣ်က့ၤအဝဲသ့ၣ်လီၤ. အိ တၢ်တခါန့ၣ် ယတမၤဘၣ်, ယမၤအီၤတဂ့ၤဘၣ်, ခီဖျိလၢ ကစၢ်ယွၤကလုၢ်ကထါအိၣ်လၢယသးပူၤအဃိန့ၣ်လီၤ. အဃိသတးန့ၣ် လီၤဆီဒၣ်တၢ်လၢမုၢ်တနံၤညါအံၤ ပဝဲနၤဒီးယၤ ပဟဲဆှၢ ပဖိမုၣ်ဖိခွါ ပဟဲဒုးဒိၣ်ထီၣ်အီၤလၢထံကဘ့ၣ်ကီၢ်တဘ့ၣ်အံၤန့ၣ်, ပထံၣ်ဘၣ်လီၤ. ထံကဘ့ၣ်ကီၢ်တဘ့ၣ်အံၤ အိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလီၤ. ပဖိမုၣ်ဖိခွါတဖၣ်န့ၣ် လဲၤလၢကၠိမ့ၢ်ဂ့ၤ, လဲၤတၢ်လီၢ်တတီၤဝံၤတတီၤဝံၤန့ၣ် အဝဲန့ၣ် အဝဲသ့ၣ်န့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤလီၤ. ဘၣ်ဆၣ်ဒီး တၢ်ခွဲးတၢ်ယာ်လၢအဝဲသ့ၣ်န့ၢ်ဘၣ်သ့ၣ်တဖၣ်အံၤန့ၣ် အဝဲသ့ၣ်မ့ၢ်သူဒ်တၢ်ဘၣ်အသးန့ၣ် ဘၣ်သ့ၣ်သ့ၣ်န့ၣ် အဝဲသ့ၣ်ကတုၤလၢတၢ်ဟးဂီၤအပူၤလီၤ. ဖဲအပူၤကွံာ် 2 နွံန့ၣ် အဝဲ တံၤတဂၤအဝဲသကိးတၢ်ဒီးယၤ တဲဝဲ, သရၣ် တဲဝဲ သ့ၣ်နီၣ်ယဖိမုၣ်လၢတၢ်ထုကဖၣ်, ယဖိမုၣ်ဟးလီၤလၢဟံၣ်န့ၣ် ပအိၣ်တနွံဘျဲၣ်လံ. အဃိသတးန့ၣ် အဝဲ ယဃ့ဘါထုကဖၣ်လၢအဂီၢ်လီၤ, လၢအဖိမုၣ်အဂီၢ်လီၤ. ဒီးတဘျီဃီန့ၣ် အဝဲ ယတဲသကိးတၢ်ဒီးအီၤ, ဒီးယတဲန့ၣ် နဖိမုၣ်ဟးလီၤလၢတၢ်ဂ့ၢ်ဒ်လဲၣ်. အဝဲလၢအပူၤကွံာ်န့ၣ် အဝဲလဲၤထီၣ်ကၠိ, လဲၤထီၣ်ကၠိဘျီဒုန့ၣ် အဝဲခီဖျိတၢ်ရ့ထံရ့သကိးအဃိဒီး အဝဲအီဘၣ်ဝဲဒၣ်ကသံၣ်ကသီ တၢ်မူၤတၢ်ဘှီး ကသံၣ်အိၣ်တကလုာ်မး, အဝဲ ပဝဲဒၣ်ပတထံၣ်နီတခီဘၣ်, အဝဲပျးယၤလၢတၢ်ဂီၤပူၤန့ၣ် ယထံၣ်မး, ဒီးန့ၣ်န့ၣ်ကသံၣ်တခါန့ၣ် အဝဲတဲဝဲ တုၤလီၤလၢပှၤသးစၢ်အီဘၣ်တဘျီဃီဒ်န့ၣ် ကၠွဲအဝဲသ့ၣ်, အဝဲသ့ၣ်မ့ၢ်တအီဘၣ်ဘၣ်ဝဲဘၣ်န့ၣ် အဝဲသ့ၣ်အိၣ်တသ့ဘၣ်. အလီၢ်အိၣ်ဒိၣ်ကတၢၢ်လၢပဝဲနၤဒီးယၤ ပမ့ၢ်မိၢ်မ့ၢ်ပၢ် မူဒါအိၣ်လၢပကဘၣ်ဆှၢအဝဲသ့ၣ်လၢထူကျဲယွၤကျဲ ကစၢ်ယွၤကျဲ ပကဘၣ်လုၢ်အီၣ်လုၢ်အီအီၤလၢကစၢ်ယွၤကလုၢ်ကထါ အဝဲန့ၣ် တၢ်မူလၢအဝဲသ့ၣ်လဲၤခီဖျိတဖၣ်န့ၣ် လၢသးစၢ်ဆၢကတီၢ်န့ၣ် အဝဲသ့ၣ်ကလဲၤခီဖျိအီၤ လၢကသိၣ်လိထူၣ်စုနဲၣ်ကျဲအဝဲသ့ၣ်အဃိန့ၣ် အဝဲသ့ၣ်ကသ့ၣ်နီၣ်ထီၣ်က့ၤဝဲ လၢပသိၣ်လိအဝဲသ့ၣ်အဃိန့ၣ် ဘၣ်သ့ၣ်သ့ၣ်တၢ်အၢလၢအဝဲသ့ၣ်ကမၤသ့ၣ်တဖၣ်န့ၣ် မ့ၢ်ဆိကမိၣ်ထီၣ်က့ၤဝဲန့ၣ် မၤအဝဲတဘူၣ်ဘၣ်န့ၣ် ကအိၣ်လီၤ. အဃိန့ၣ် ကအဲၣ်ဒိးဟ့ၣ်ဂံၢ်ဟ့ၣ်ဘါ လီၤသကိးပသး လီၤဆီဒၣ်ပဝဲ မိၢ်ပၢ်သ့ၣ်တဖၣ် မူဒါအိၣ်လၢပစုပူၤလၢလၢပှဲၤပှဲၤ လၢပကဘၣ်ကဲထီၣ် သရၣ်အဂ့ၤကတၢၢ်လၢဟံၣ်ဖိဃီဖိအဂီၢ် လၢတၢ်ဟံးစုနဲၣ်ကျဲ ဒီးဒ်န့ၣ်အသိးဖိမုၣ်ဖိခွါသ့ၣ်တဖၣ်အဂီၢ်စ့ၢ်ကီးန့ၣ် သုတၢ်အိၣ်မူ သုဟဲအိၣ်ဖဲန့ၣ် မ့ၢ်တၢ်ခွဲးတၢ်ယာ် လၢသုကမၤလိဘၣ်တၢ် ဘျ့ဘျ့ဆှီဆှီ တၢ်ခွဲးတၢ်ယာ် လၢပှဲၤလၢသုဂီၢ်လီၤ. သုမ့ၢ်ဂုာ်ကျဲးစၢး အဂ့ၤကတၢၢ်န့ၣ် မုၢ်တနံၤန့ၣ် သုကဒိးန့ၢ်ဘၣ်က့ၤ အဘူးအလဲ တၢ်လၢသုကူးသ့ၣ်တဖၣ်န့ၣ် သုမ့ၢ်ကူးကဂ့ၤ သုမ့ၢ်ကူးအဂ့ၤကတၢၢ်န့ၣ် မုၢ်တနံၤန့ၣ် သုကဒိးန့ၢ်ဘၣ်က့ၤတၢ်သးခု တၢ်သးမံ တၢ်သးမုာ်န့ၣ်လီၤ. လၢခံန့ၣ်လီၤဆီဒၣ်တၢ် အဲၣ်ဒိးဆၢဂ့ၤဆၢဝါက့ၤ ပဝဲကစၢ်ယွၤပှၤဂီၢ်မုၢ်ကိးဂၤဒဲး လၢမုၢ်တနံၤညါအံၤန့ၣ် တၢ်လၢပအဲၣ်ဒိးတဲန့ၣ်မ့ၢ်ဝဲဒၣ် ပကဘၣ်ဆှၢလီၤ. ပကဘၣ်ဆှၢပဖိမုၣ်ဖိခွါ ဒုးဒိၣ်ထီၣ်အီၤလၢတၢ်ဝံသးစူၤအပူၤ, ဒီးပကဘၣ်သိၣ်လိအီၤလၢတၢ်ဘၣ်ကစၢ်ယွၤအကျဲ, ဒီးပကဟ့ၣ်စ့ၢ်ကီးအဝဲသ့ၣ်လၢကစၢ်ယွၤကလုၢ်ကထါ, အဝဲန့ၣ် အဝဲသ့ၣ်အတၢ်အိၣ်မူ ကမ့ၢ်တၢ်လၢတၢ်ပှဲၤလၢ နၤဒီးယၤအဂီၢ်, ဒီးလၢပဝဲဖိမုၣ်ဖိခွါအဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး.